ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢ သုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ် ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ်နီၤ အဝဲတၢ်ဂ့ၢ်လၢပကဒုးသ့ၣ်ညါသုဒီးတၢ်လၢပကတဲပၠးသုန့ၣ်နီၤ အဝဲဘၣ်ဃးဒီးလၢ သုးက့ဃုဟီၣ်ကဝီၤပူၤနီၤ အဝဲဘၣ်ဃးဒီးလၢပယီၤသုးကလၢၤအိၣ်ဝဲဒၣ်တဖျၢၣ်နီၤ လၢအမ့ၢ်ဒၣ်ကြ့ၣ်နီၤ အဝဲဖဲလၢ လါစဲးပထ့ဘၢၣ်အသီ 21 နံၤန့ၣ်နီၤ အဝဲဘၣ်တၢ်ထီၣ်မၤန့ၢ်အီၤ လၢ သုးရ့ၣ် 18 ဒီး Cobra အသုးမုၢ်သံဘိသ့ၣ်တဖၣ်နီၤ ဒီးတၢ်ကစီၣ်န့ၣ်တဲဝဲဒၣ်ဒ်အံၤနီၤ ဘၣ်ဃးဒီးလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ အဝဲ KNU အဝဲ သုးက့ဃု အဝဲတၢ်လီၢ်တၢ်ကျဲဟီၣ်ကဝီၤပူၤ ဒီးသုးကီၣ်ကးအဝဲ အသုးကလၢၤလၢအမ့ၢ်အကြ့ၣ်န့ၣ်နီၤ အဝဲဘၣ်ဃးဒီးလၢ KNLA ဒီးသုးပာ်ဖှိၣ်သ့ၣ်တဖၣ်နီၤ အဝဲသ့ၣ် ထီၣ်ဟံးန့ၢ်ကွံာ်ဝဲဒၣ် ဒီး ပယီၤသုးတကပၤန့ၣ်နီၤ သံဝဲဒၣ်အဂၤ 20 ဒီး အဝဲအံၤ ဒီးလၢမ့ၢ်လၢ သုးမုၢ်ဒိၣ်ဒီးသုးပာ်ဖှိၣ်တကပၤန့ၣ်နီၤ အဝဲသ့ၣ်န့ၣ်ဒီးသံဝဲဒၣ်ခံဂၤန့ၣ်နီၤ အဝဲဘၣ်ဃးဒီးတၢ်ကစီၣ်ပာ်ဖျါထီၣ်ဝဲ ဒီးတၢ်ကစီၣ်န့ၣ်ဟံးန့ၢ်ဝဲဒၣ်လၢ ခေတ်သစ် Media နီၤ အဝဲအီၤဒုးပှၤတနီၤကျါဒုးကပာ်ဖျါထီၣ်ဝဲပျၢ်ဖိလံနီၤ ယခီဖျိလၢတၢ်ဆၢကတီၢ်တအိၣ်ဘၣ်အဃိဒီး ယပာ်ဖျါန့ၢ်သုတဲပၠးသုဘၣ်ဃးဒ် တၢ်ကစီၣ်တဲဝဲအသိးလီၤနီၤ. အဝဲအံၤတၢ်ကစီၣ်န့ၣ်ပာ်ဖျါဒၣ်ဖဲလါစဲးပထ့ဘၢၣ်အသီ 20 နီၤ အဝဲဘၣ်ဃးဒီးလၢကညီ ဒီကလုာ်အဝဲတၢ်ပၢ KNU နီၤ အဝဲသုးက့ဃု အဟီၣ်ကဝီၤပူၤလၢမ့ၢ်အဒူဖျါယၤကီၢ်ရ့ၣ် အဝဲန့ၣ်ဒီး ခီဖျိလၢပယီၤသုးနီၤ ကလၢၤလၢအအိၣ်ဝဲဒၣ်ဖဲလၢသုးက့ဃုဟီၣ်ကဝီၤပူၤနီၤ အဝဲလၢအမ့ၢ်ဝဲဒၣ်ကြ့ၣ်အသုးကလၢၤန့ၣ်နီၤ အဝဲဘၣ်ဃးဒီးလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်နီၤ ဖဲလၢလါစဲးပထ့ဘၢၣ်အသီ 20 နီၤ န့ၣ်နီၤ တၢ်လဲၤထီၣ်ဒီးတၢ်ဟံးန့ၢ်ကွံာ်ဝဲဒၣ်နီၤ အဝဲတၢ်ကစီၣ်န့ၣ်ဒီးဘၣ်တၢ်သ့ၣ်ညါအီၤန့ၣ်လီၤ. ဒီး အသုးစခါအံၤန့ၣ်နီၤ အဝဲ ဖဲလၢတၢ်ထီၣ်လဲၤဟံးန့ၢ်အီၤ တၢ်ထီၣ်မၤန့ၢ်ဂီၤန့ၣ်နီၤ အဝဲဘၣ်ဃးဒီးလၢပယီၤသုးကီၣ်ကးတကပၤန့ၣ် သံဝဲဒၣ်အဂၤ 20 ဒီးတၢ်ဖီၣ်ချုးန့ၢ်အီၤစ့ၢ်ကီးအိၣ်ဝဲဒၣ်န့ၣ်လီၤ. အဝဲဘၣ်ဃးဒီးလၢအဝဲသ့ၣ် ဒိးန့ၢ်ဝဲတၢ်ကစီၣ်လၢ ပှၤဟ့ၣ်အဝဲသ့ၣ်နီၤ ဒိးန့ၢ်ဝဲဘၣ်ဃးဒီးလၢ ခေတ်သစ် Media အဝဲပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဒီး အဝဲဘၣ်ဃးဒီးလၢ ကြ့ၣ်အဝဲ အသဝီအကပိာ်ကပၤနီၤ အဝဲသုး အသဝီကပၤနီၤ ပယီၤသုးကလၢၤနီၤ အဝဲဘၣ်ဃးဒီးလၢ KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ ထီၣ်ဟံးန့ၢ်ကွံာ်ဝဲ ဝံၤအလီၢ်ခံန့ၣ်နီၤ ဘၣ်တၢ်ဒွဲၣ်အူကွံာ်အဝဲသ့ၣ် ဒီးမ့ၣ်အူဖးဆါနီၤ လၢကၠီပလ့န့ၣ်လီၤ. ကဲထီၣ်ဝဲဒၣ်လၢအချါခဲလၢာ်လီၤ. တပာ်လီၤတဲာ်ဝဲတၢ်နီတမံၤဘၣ်နီၤ. ဒီးမ့မ့ၢ်လၢအဝဲသုးကီၣ်ကးတကပၤန့ၣ်နီၤ အဝဲဘၣ်ဃးဒီးလၢ အဝဲအပှၤစုဒုၣ်စုတီၤဖီလာ်လၢမ့ၢ်ဝဲဒၣ်သုးခိးကီၢ်ဆၢနီၤ BGF လၢမ့ၢ်ဝဲဒၣ် ဗိုလ်မှူးစောမောသုန်နီၤ အဝဲလၢအစုဒုၣ်စုတီၤဖီလာ်နီၤ လၢမ့ၢ်သုးရ့ၣ် 1023 နီၤ အဝဲအဖှဲးသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီးဆှၢအါထီၣ်ဝဲဒၣ်သုးမုၢ်သံၣ်ဘိနီၤ လၢကဟူးဂဲၤဝဲဒၣ်ဒီးတၢ်သ့ၣ်ညါပာ်ဖျါဒၣ်န့ၣ်လီၤ. မီၢ်သိးဒုးသုတယာ်ဘၣ်လီၤနီၤ မီၢ်သိးမီၤဆံၣ်သူးပှၤသ့ၣ်တဖၣ်န့ၣ်ဒုး ထီဘိန့ၣ်ဒီးမ့ၢ်ပှၤသ့ၣ်တဖၣ်လၢတိစၢၤမၤစၢၤပယီၤနီၤ အဝဲဒုးဒီး ခါဆူမဲာ်ညါဒုး ဒးဘီကအ့ၣ်သံအဝဲသ့ၣ်ဒုး ကဘၣ်သ့ၣ်ညါလိာ်သးနီၤ အဝဲအံၤ ခီဖျိလၢပယီၤသုးကလၢၤအဃိ ပယီၤသုးကလၢၤလၢတၢ်ထီၣ်မၤန့ၢ်အီၤဒီးတၢ်ဒွဲၣ်အူအဃိန့ၣ်နီၤ မီၢ်သိးဟ့ၣ်လီၤဝဲဒၣ်တၢ်ကလုၢ်လၢ အခ့အပှၤလၢအစုဒုၣ်စုတီၤဖီလာ်သ့ၣ်တဖၣ်လၢကမၤ အါထီၣ်အသုးဂံၢ်ဘါ ဒီးကဟူးဂဲၤဝဲဒၣ်န့ၣ်လီၤ. ဘၣ်ဃးဒီးလၢကြ့ၣ်အဝဲအသဝီနီၤ ဒီး အဝဲသုးပယီၤသုးကလၢၤလၢ တၢ်ထီၣ်မၤန့ၢ်ဂီၤန့ၣ်နီၤ အဝဲဘၣ်ဃးဒီးလၢ တၢ်ဟံးန့ၢ်ဝဲဒၣ်တၢ်ကစီၣ်နီၤ လၢတၢ်ဟ့ၣ်လီၤဝဲဒၣ် တၢ်ဒိးန့ၢ်ဝဲဒၣ်တၢ် ခေတ်သစ် Media လၢအဝဲသ့ၣ်ဒိးန့ၢ်ဝဲဒၣ်တၢ်ကစီၣ်သ့ၣ်တဖၣ်ပာ်ဖျါထီၣ်ဝဲဒၣ်ဘၣ်ဃးဒီးလၢ သုးကလၢၤန့ၣ်နီၤ ဘၣ်တၢ်ထီၣ်န့ၢ်အီၤဒီးဘၣ်တၢ်ဒွဲၣ်အူထီၣ်ကွံာ်အီၤန့ၣ်လီၤ. နီၤဒီး KNU အဝဲ သုးက့ဃုနီၤ နဲၣ်မံၤနီၤ အဝဲဘၣ်ဃးဒီးလၢ သဝီလၢအကပိာ်ကပၤ တောင်ကုန်းတစ်ခုကို အဝဲဘၣ်ဃးဒီးလၢ အဝဲဘၣ်ဃးပယီၤသုးမီၤစိရိၤနီၤ သုးကီၣ်ကးသ့ၣ်တဖၣ်န့ၣ်နီၤ ဒီးအဝဲ KNLA အသုးပာ်ဖှိၣ်သ့ၣ်တဖၣ် ဒီး Cobra အသုးကလၢၤသ့ၣ်တဖၣ်န့ၣ်နီၤ အဝဲ တၢ်ဒုးကဲထီၣ်ဝဲဒၣ်နီၤ လၢတၢ်ဒုးကဲထီၣ်ဝဲဒၣ်တဘျီညါန့ၣ်နီၤ လၢ Cobra သ့ၣ်အသုးပာ်ဖှိၣ်တကပၤန့ၣ်နီၤ အဝဲသ့ၣ်န့ၣ်ဒီးသံဝဲဒၣ်ခံဂၤနီၤ အဝဲအီၤဒုးဘၣ်ဃးလၢ Cobra ဟ့ၣ်ထီၣ်အဝဲသ့ၣ်တၢ်ကစီၣ်နီၤ ဒီးသုးမုၢ်ဒိၣ် ဒီးသုးပာ်ဖှိၣ်သ့ၣ်တဖၣ်စ့ၢ်ကီး အဝဲသ့ၣ်ခံဂၤန့ၣ်ဒီး ဘၣ်လုၢ်ထီၣ်ကွံာ်ဝဲဒၣ်သးသမူလၢ တၢ်ထီၣ်မၤန့ၢ်ဝဲဒၣ် ကရ့ၣ်စခါ ပယီၤသုးကလၢၤတဖျၢၣ်န့ၣ်လီၤ. ဒီးဘၣ်ဃးဒီးလၢ အဝဲ မ့မ့ၢ်အဝဲပယီၤသုးကီၣ်ကးတဖုန့ၣ်နီၤ မ့ၢ်ဝဲဒၣ်အဝဲတၢ်မၤလ့လ့ စုဒုၣ်စုတီၤဖီလာ် လီၤမ့ၢ် ခမရ 3 ခမရ 9 နီၤ ခမရ 104 နီၤ အဝဲ တၢ်ဒုးကဲထီၣ်ဝဲဒၣ်ဒီးအဝဲ KNLA တၢ်ယ့နီၤ အဝဲ သုးရ့ၣ် 27 Cobra နီၤ ဒီးအဝဲ KNLA အဝဲသုးက့ဃု တၢ်ခွဲခံခွဲမး အဝဲပာ်ဖှိၣ်ထီၣ်သးဒီး အဝဲလဲၤထီၣ်ဒုးဒီး မၤန့ၢ်ကွံာ်ဝဲဒၣ်ဘၣ်ဃးဒီးလၢ ကရ့ၣ်ပယီၤသုးကလၢၤတဖျၢၣ်န့ၣ်လီၤ. ဒီးပမ့ၢ်ကွၢ်ကဒါက့ၤ အဝဲနမ့ၢ်ကွၢ်လၢတၢ်ဂီၤန့ၣ်ဒီး သုးကလၢၤတဖျၢၣ်န့ၣ်ဒီး တမ့ၢ်သုးကလၢၤလၢ အကလီကလးဘၣ်နီၤ မ့ၢ်သုးကလၢၤလၢ မၤဝဲဒၣ်တီတီဖံဖံလီၤ. ဘၣ်မနုၤလဲၣ် သုးကလၢၤတဖျၢၣ်န့ၣ်ဒီး လၢအပူၤကွံာ်န့ၣ်ဒီး တၢ်လဲၤထီၣ်ဝဲဒၣ်တဘျီဘျီလံ. တၢ်ထီၣ်ဝဲဒၣ်တဘျီထီၣ်န့ၢ်တဝးဘျဲၣ် ခီဖျိလၢကဘီယူၤဟဲတၢၤလီၤတၢ် အဃိဒီးသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်စ့ၢ်ကီးဝဲ ဒီးပှၤထီၣ်တဘျီဒီးကဘီယူၤဟဲတဘျီ ကဘီယူၤဟဲ ဒီးတကတီၢ်ညါန့ၣ်နီၤ အဝဲခီဖျိလၢ အဝဲပှၤထီၣ်ဝဲဒၣ်တဘျီဃီအဃိန့ၣ်နီၤ အဝဲတကတီၢ်ညါန့ၣ်ဒီး တၢ်ထီၣ်သ့ကွံာ်ဝဲဒၣ် ပယီၤသုးကလၢၤသ့ၣ်တဖၣ် လၢကရ့ၣ်ပယီၤသုးကလၢၤတဖျၢၣ်အံၤနီၤ အဝဲန့ၣ်ဒီးပယီၤန့ၣ်ဒီးသံဝဲဒၣ်အဂၤ 20 နီၤ ဒီးတၢ်ဖီၣ်န့ၢ်ဝဲအိၣ်ဃုာ်စ့ၢ်ကီး ဒီးတၢ်မၤန့ၢ်စ့ၢ်ကီးဝဲဒၣ်အဝဲသ့ၣ်ကျိချံပှၤသၣ် ဒီးတၢ်ပီးတၢ်လီလၢအဂုၤအဂၤသ့ၣ်တဖၣ်နီၤ အဝဲဘၣ်မနုၤတမ့ၢ်သုးကလၢၤဖိသၣ်ဘၣ် သုးကလၢၤတဖျၢၣ်န့ၣ်ဒီးသုးကလၢၤဖးဒိၣ် ဒီးမ့ၢ် ကဲထီၣ်စ့ၢ်ကီး အကဲထီၣ်စ့ၢ်ကီးဝဲဒၣ်အမခအသုးကလၢၤတဖျၢၣ်စ့ၢ်ကီးနီၤ အဃိန့ၣ်ဒီးအဝဲသုးကလၢၤလၢ အမံၤဟူသၣ်ဖျါ ဒီးမ့ၢ်စ့ၢ်ကီးသုးကလၢၤတဖျၢၣ်လၢအကဲထီၣ်တၢ်တံာ်တာ်လၢ ကမျၢၢ်ထံဖိကီၢ်ဖိဒူဖိသဝီဖိလၢအအိၣ်ဝဲတၢ်လီၢ် လၢဟီၣ်ကဝီၤဖဲန့ၣ်အဃိန့ၣ်နီၤ လၢကရ့ၣ်အသဝီဖဲန့ၣ်သ့ၣ်တဖၣ် ဒီးသဝီကပိာ်ကပၤသ့ၣ်တဖၣ် ဘၣ်မနုၤလၢပယီၤသ့ၣ်တဖၣ်န့ၣ် မ့ၢ်ဆီလီၤသးတၢ်လီၢ်ပှဲၤပူၤလဲၣ်န့ၣ်ဒီး တၢ်ကီတၢ်ခဲ တၢ်တံာ်မုၢ်တံာ်တာ်လၢကမျၢၢ်သ့ၣ်တဖၣ်န့ၣ် အဂီၢ်န့ၣ်အိၣ်ထီဘိလီၤ. အဝဲသ့ၣ်တဖၣ်န့ၣ်မ့ၢ်ပှၤသ့ၣ်တဖၣ်လၢ ထီဒုၣ်ထီဒါဝဲဒၣ်ကမျၢၢ် မၤတရီတပါဝဲဒၣ်ကမျၢၢ် ဒီးအဝဲသ့ၣ်န့ၣ်မၤဟးဂီၤဝဲဒၣ်ကမျၢၢ်တၢ်ခွဲးတၢ်ယာ် ဒီးလၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အဝဲ သုးက့ဃု အဝဲဘၣ်ဃးဒီးလၢသုးရ့ၣ် 27 မ့ၢ်ဂ့ၤ သုးရ့ၣ် 18 မ့ၢ်ဂ့ၤ ဒီးအဝဲသုးရ့ၣ်ခံရ့ၣ်ပာ်ဖှိၣ်ထီၣ်သးဒီးထီၣ်မၤန့ၢ်က့ၤဝဲဒၣ် သုးကလၢၤတဖျၢၣ်အံၤ ဝံၤလီၢ်ခံန့ၣ်နီၤ တၢ်ဒွဲၣ်အူထီၣ်က့ၤဒီးကဲထီၣ်ဝဲလၢအကျါခဲလၢာ်န့ၣ်လီၤ. ဒီးပဘၣ်စံးဘျုးဘၣ်က့ၤသုးမုၢ်ဒိၣ်သ့ၣ်တဖၣ် ဒီးလၢအကျါခံဂၤစ့ၢ်ကီး သုးမုၢ်ဒိၣ်သ့ၣ်တဖၣ် ဒီးသုးပာ်ဖှိၣ်သ့ၣ်တဖၣ် အဝဲသ့ၣ်န့ၣ်ဒီးခံဂၤဘၣ်လုၢ်ထီၣ်ကွံာ်အသးသမူ လၢတၢ်ထီၣ်မၤန့ၢ်ကွံာ်ဝဲဒၣ်သုးကလၢၤတဖျၢၣ်ညါအံၤ ဒီးအဝဲမ့ၢ်စ့ၢ်ကီးတၢ်သူၣ်အုးသးအုးဒီးတၢ်သူၣ်တမုာ်သးတမုာ်လၢ ဟံၣ်ဖိဃီဖိဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ်ဘၣ်နီၤ. အဃိန့ၣ်ဒီးပကသ့ၣ်နီၣ်ဘၣ်က့ၤဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်တၢ်ထုကဖၣ် ဒ်သိးဒီးအဝဲသ့ၣ်တဖၣ်ကဒိးန့ၢ်ဘၣ်က့ၤတၢ်သူၣ်မံသးမုာ် ဒီးတၢ်သံတၢ်ပှၢ်လၢ အဝဲသ့ၣ်ဟံၣ်ဖိဃီဖိဒိးန့ၢ်ဘၣ်အဝဲသ့ၣ်တဖၣ်န့ၣ်နီၤ တမ့ၢ်တၢ်သံတၢ်ပှၢ်လၢ တၢ်သံတၢ်ပှၢ်လၢ အကလီကလီဘၣ်နီၤ. အဝဲမ့ၢ်တၢ်သံတၢ်ပှၢ်ဒီးအိၣ်ဒီးအလုၢ်အပှ့ၤ မ့ၢ်တၢ်သံတၢ်ပှၢ်တခါလၢ တၢ်ဟ့ၣ်ဆၢက့ၤအဝဲသ့ၣ်ခိၣ်ဖးတန့ၢ်တသ့ဘၣ်. ဘၣ်မနုၤလဲၣ် သးသမူလၢအလုၢ်ဒိၣ်ပှ့ၤဒိၣ်န့ၣ် အဝဲသ့ၣ်ဘၣ်လုၢ်ထီၣ်ကွံာ်ဝဲဒၣ်လၢ တၢ်တြီဆၢဝဲဒၣ်ဒုၣ်ဒါ ဒီးတၢ်ထီၣ်မၤဖျိးဝဲဒၣ်ဒုၣ်ဒါသ့ၣ်တဖၣ်န့ၣ်အဃိန့ၣ် အဝဲပစံးဘျုးဘၣ်က့ၤအဝဲသ့ၣ်လၢသးဒိၣ်အါန့ၣ်လီၤ. ဒီးအဝဲအံၤ ဒီးနမ့ၢ်ကနၣ်လၢတၢ်ကစီၣ်ဒုဒီး အဝဲပှၤကပာ်လီၤဝဲအါဂၤအါမံၤ မ့မ့ၢ်လၢယၤဒု အဝဲ ဖဲလၢမနၤဆၢကတီၢ် ဘၣ်လၢတချုးတဒး ဘၣ်လၢမံဆၢကတီၢ်န့ၣ်နီၤ အဝဲတဂီၤညါအံၤ တဟါညါအံၤနီၤ အဝဲအဲၣ်ဒိးတဲပၠးသု ဒီးတၢ်ကစီၣ်န့ၣ်ဟံးန့ၢ်ဝဲဒၣ်လၢ ခေတ်သစ် Media ဒီးအဲၣ်ဒိးတဲပၠးသု အဲၣ်ဒိးဘိးဘၣ်သ့ၣ်ညါသုစ့ၢ်ကီး ဒီးပှၤလၢတနၢ်ဟူဘၣ်သ့ၣ်တဖၣ်စ့ၢ်ကီး ဒ်သိးဒီးသုကသ့ၣ်ညါထွဲ ဘၣ်ဃးဒီးလၢ အဝဲသုးက့ဃုကရ့ၣ်ပယီၤသုးကလၢၤ သုးကီၣ်ကးပယီၤလၢအပၢဆူၣ်ပၢစိးအသုးကလၢၤတဖျၢၣ်န့ၣ်နီၤ အပူၤကွံာ်တၢ်ထီၣ်တဘျီခံဘျီ ခီဖျိလၢကဘီယူၤအတၢ်မၤတံာ်တာ်အဃိ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအဃိ တၢ်ထီၣ်တန့ၢ်ဘၣ်. တကတီၢ်ညါန့ၣ်ဒီး ခီဖျိလၢကစၢ်ယွၤအဘျုးအဖှိၣ် ခီဖျိတၢ်ထံတၢ်တီ အကစၢ်အဘျုးအဖှိၣ်အဃိန့ၣ်ဒီး တၢ်ထီၣ်မၤန့ၢ်ဝဲဒၣ်ပျီပျီရှဲရှဲဖိ ဒီးလၢတၢ်ထီၣ်မၤန့ၢ်တဘျီညါစ့ၢ်ကီး သးသမူခံဖျၢၣ်ဘၣ်လုၢ်ထီၣ်ကွံာ်ဝဲသးသမူန့ၣ် ဘၣ်ဟ့ၣ်လီၤကွံာ်အသးန့ၣ်လီၤ. အဃိန့ၣ်ဒုဒီး အဝဲအဲၣ်ဒိးဒုးနၢ်ဟူသု အဲၣ်ဒိးဒုးသ့ၣ်ညါသု ဒ်သိးဒီးသုကသ့ၣ်ညါထွဲဘၣ်ဃးဒီးလၢတၢ်ဟဲကဲထီၣ်သး ဒီးတၢ်လၢအမၤသးသ့ၣ်တဖၣ် ဒီးပပှၤကလုာ်သုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်မ့ၢ်ဒၣ်ပှဲၤလီၤ အဲၣ်ဒိးဆၢဂ့ၤဆၢဝါက့ၤသု ဒီးသုကနၣ်မ့ၢ်ဝံၤ တဘၣ်သးပ့ၤနီၣ်နီၣ် ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ thumbs up ဝံၤလီၤ ကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဘၣ်ဃးဒီးလၢ သုးခိၣ်ဒးဘီဒီးသုးမုၢ် ဒးဘီဒီးအဒံၣ်ဖိဖိလံၤသ့ၣ်တဖၣ်နီၤ ထီၣ်အ့ၣ်ဝဲဒၣ် ပယီၤသုးကလၢၤလၢ ကရ့ၣ်အစခါန့ၣ်ဒီးသံဝဲဒၣ်အဂၤ 20 တၢ်ဖီၣ်န့ၢ်ဝဲစ့ၢ်ကီးဒီး ပယီၤ ဒဲသ့ၣ်တဖၣ်တၢ်ဒွဲၣ်အူအဝဲသ့ၣ်တၢ်ခဲလၢာ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ် တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.